တနံၤညါအံၤန့ၣ် အဝဲတနွံညါပစဲးမၤလိဝဲဒၣ် တၢ်မၤလိဘၣ်ဃးဒီး အဝဲ ပှၤကိးဝဲဒၣ်လၢ တၢ်လၢ လၢလံာ်စီဆှံအပူၤန့ၣ် ပမၤလိဘၣ်ဃးဒီးကစၢ်ခရံာ်အဂ့ၢ်, မၤလိဘၣ်ဃးဒီး ပကတဲမးလၢ ပကတဲမးကစၢ်ယွၤအဂ့ၢ်, မၤလိဘၣ်ဃးဒီး အဝဲ မုၣ်ကီၤလံၢ်အဂ့ၢ်, မၤလိဘၣ်ဃးဒီးကစၢ်ယွၤသးစီဆှံအဂ့ၢ်, မၤလိဘၣ်ဃးဒီးယွၤသၢဂၤတဂၤအဂ့ၢ်, အဝဲန့ၣ်ပှၤကိးဝဲဒၣ် အဝဲ theology မ့ၢ်နီၤ. အဝဲန့ၣ် အဃိဒီးတနံၤညါ မဟါက 2 နွံဒီးတနံၤညါန့ၣ် ပမၤလိစဲးဘၣ်ဃးဒီးမနုၤလဲၣ်, ကစၢ်ယွၤ သးစီဆှံကစၢ်အဂ့ၢ်, အဝဲန့ၣ် ကဲ တၢ်လၢထီၣ်ပှဲၤထီၣ်ဒီး ကစၢ်ယွၤသးစီဆှံန့ၣ် မ့ၢ်တၢ်မနုၤလဲၣ်. ပဘါထုကဖၣ် ကစၢ်ယွၤဧၢ, မၤစၢၤယၤဒ်သိးယကလၢထီၣ်ပှဲၤထီၣ်ဒီးကစၢ်ယွၤသးစီဆှံတက့ၢ်. အိၣ်ယၤ, ဘါထုကဖၣ်အိၣ်ယၤ, မ့ၢ်ဧါ, နာ်မ့ၢ်က့န့ၣ် အကဲမနုၤလဲၣ်. အဝဲန့ၣ် တနံၤညါဒီး ယတမၢဖးလံာ်စီဆှံ, ယကွဲးလီၤပာ်စၢၤလံာ်စီဆှံဖဲဖဲအံၤ ဒီဒူၣ် 1 တုၤလၢ 8 န့ၣ်, မၤတၢ်ဆၢဒိၣ် 1 တုၤလၢ 8 န့ၣ်, အဝဲဒၣ် ယတၢ်စူၤဖးဝဲဖဲစးထီၣ်ဖဲ တဂၤခံဆၢခံဆၢဒံး, ဖိနနူခံဆၢ, တံၤသးခံဆၢ, အဝဲဒၣ် ဒီး ဘျီန့ၣ် မနုၤလဲၣ် ခါယီၤခံဆၢ, အရ့ ဖိနူ မၤတၢ်ဆၢဒိၣ် 1 ဆၢဖိ 1 တုၤလၢ 2, စီၤသီးဖံလူးဧၢ, ကယဲၢ်တၢ်လၢယ့ၣ်ၡူးမၤဒီး သိၣ်က့ၤသီက့ၤလၢအခီၣ်ထံး တုၤလီၤလၢမုၢ်တနံၤလၢအမၤလိာ်ပှၤတၢ်မၢဖိလၢအဃုထၢဝဲတဖၣ် လၢသးစီဆှံ, ဒီးဘၣ်တၢ်စိာ်ထီၣ်အီၤန့ၣ်, ဘၣ်တၢ်စိာ်ထီၣ်အီၤန့ၣ်, ဖးကစဲးဒီး ယကွဲးန့ၣ် ယကွဲးပာ်လံ, ဘၣ်တၢ်စိာ်ထီၣ်အီၤန့ၣ်, ယကွဲးပာ်လံတဘ့ၣ်လံ. ကဲ, တံၤသးကဖးစဲးက့ၤ, မ့ၢ်, ယကွဲးပာ်လံတဘ့ၣ်လံ. ဒီးအဝဲဒၣ်ဒုးနဲၣ်အသးလၢအီၤလၢအမူဒံး, လၢအဒိးတၢ်အလီၢ်ခံ, အဒိးတၢ်အလီၢ်ခံ, လၢတၢ်အုၣ်အသး လၢတၢ်အုၣ်အသးအါမံၤ လၢပသးဒ့ဒီတသ့ဘၣ်, ဒီးအိၣ်ဖျါထီၣ်လၢအီၤ, အိၣ်ဖျါထီၣ်လၢအီၤအနံၤ 40 ညါ, ဒီးကတိၤတၢ်ဘၣ်ဃးဒီးယွၤအဘီအမုၢ်လီၤ. ဒီးအဝဲသ့ၣ်အိၣ်ဖှိၣ်ရိဖှိၣ်ဒီးအီၤ, ဒီးအဝဲဒၣ်မၤလိာ်အီၤ, ဒ်သိးအသုတဟးထီၣ်လၢယရူၤၡလ့ၣ်တဂ့ၤ, မ့မ့ၢ်လၢအကစူၢ်လၢ်ဟူ, လၢအကစူၢ်လၢ်ဟူပၢ်အတၢ်စံးပာ်, လၢသုနၢ်ဟူတ့ၢ်လၢယၤလီၤ. အကစူၢ်လၢ်ဟူယၤလဲၣ်နၤ, ဖးတုၤလၢ 5 န့ၣ်, မ့ၢ်, အဂ့ၢ်ဒ်အံၤ, စီၤယိၤဟၣ်ဘျၢတၢ်လၢထံကျါ, မ့မ့ၢ်ဆူညါတအါနံၤအါသီဘၣ်ဒီး, သုကဒိးဘျၢသုသးလၢသးစီဆှံအပူၤလီၤ. ကဲ, အဝဲခါယီၤကဖးကတၢၢ်ခဲလၢာ်. မၤသးဒ်န့ၣ်ဒီး အဝဲသ့ၣ်အိၣ်ဖှိၣ်ရိဖှိၣ်ဝံၤဒီးသံကွၢ်ဒီးစံးဝဲဒၣ်, ကစၢ်ဧၢ, မ့ၢ်နကဟ့ၣ်လီၤက့ၤဘီမုၢ်လၢအံၣ်စရ့လးခဲကနံၣ်အံၤဧါ. ဒီးစံးဘၣ်အီၤ, အမုၢ်အလါအဆၢကတီၢ်လၢ ပၢ်ပာ်လီၤလၢအစိအကမီၤဒၣ်ဝဲအပူၤန့ၣ်, တၢ်တဒုးသ့ၣ်ညါဘၣ်သုဘၣ်. ဘၣ်ဆၣ်ဒီးဖဲသးစီဆှံဟဲလီၤလၢသုလိၤဝံၤဒီး, သုကဒိးန့ၢ်တၢ်အစိအကမီၤ, ဒီးသုကကဲထီၣ်ယပှၤအုၣ်အသးတဖၣ်လၢယရူၤၡလ့ၣ်, ဒီးကီၢ်ယူဒၤဒီကိးညါ, ဒီးၡၤမရံ, ဒီးပၢၤလၢဟီၣ်ခိၣ်အကတၢၢ်လီၤ. အၤမ့ၣ်. ယကတဲဖုၣ်လီၤက့ၤလံာ်စီဆှံတဆၢအံၤတစဲးဖိ, အဝဲအံၤန့ၣ် ကစၢ်ယ့ၣ်ၡူးခရံာ် လီၣ်ဖျါထီၣ်က့ၤအသးလၢတၢ်မၤပိတဖၣ်တချုးလၢအဝဲက့ၤထီၣ်ဆူမူခိၣ်ဘၣ်န့ၣ် အဝဲသံသၢသီဂဲၤဆၢထၢၣ်သမူထီၣ်က့ၤဝံၤအလီၢ်ခံန့ၣ်, အဝဲန့ၣ်ကစၢ်ယ့ၣ်ၡူးခရံာ် အတၢ်မၢဖိတဖၣ်အဝဲဟ့ၣ်ဂံၢ်ဘါဝဲလၢ သးဒ့ဒီတဂ့ၤ, ယမၤနၢၤတၢ်သံလၢယမူဒံးတဲဝဲ, နမ့ၢ်ကွၢ်ဝဲဖဲအံၤ, တဲဒၣ်, ဖဲ 3 န့ၣ် အမူဒံးလၢအဒိးတၢ်လီၢ်ခံ ခီပညီန့ၣ် အဝဲဒိးသံသး လၢသ့ၣ်ဖျၢၣ်ထူၣ်စုညါလီၤဝံၤလီၢ်ခံ အဝဲသံသၢသီဝံၤလီၢ်ခံ အဂဲၤဆၢထၢၣ်သမူထီၣ်ကဒါက့ၤဒံး, အဃိဒီး တၢ်မၢဖိတနီၤဒ်န့ၣ် အဝဲသံအဃိဒီးအတၢ်မုၢ်လၢ်ဟးဂီၤမး အအိၣ်ယံၤ, ဒီးလၢတၢ်န့ၣ်အဃိဒီး ကစၢ်ခရံာ်ဟဲလီၣ်ဖျါထီၣ်သး, ဒီးကစၢ်ခရံာ်တဲဝဲ ယမူဒံး, အဝဲန့ၣ် သးဒ့ဒီတဂ့ၤ, သးဒ့ဒီတဂ့ၤ, အဝဲဖဲန့ၣ် အဝဲသိၣ်လိဝဲအပျဲၢ်အဘီၣ် ဘၣ်ဃးဒီးမတၤလဲၣ်, ယွၤအဘီအမုၢ်အသီပှဲၤဆံလဲၣ်, အသီ 40 တီၢ်ပူၤန့ၣ် အဝဲန့ၣ် ဝဲတဲဘၣ်ဃးဒီးယွၤအဘီအမုၢ်, အဃိဒၣ်န့ၣ် အဝဲန့ၣ် တၢ်လံာ်တတီၤအံၤန့ၣ် အိၣ်ဝဲဒၣ်ဒီး ကစၢ်ယ့ၣ်ၡူး ဘျီန့ၣ် အအိၣ်စ့ၢ်ကီးဒီးမနုၤလဲၣ်, မတၤတဂၤဘီမုၢ်လဲၣ်, ယွၤအဘီ ယွၤအဘီမုၢ်, ကဲ, ဘျီန့ၣ် တဲဒၣ် ပှၤအိၣ်ဖှိၣ်ရိဖှိၣ်ဝဲဖဲန့ၣ်တဖၣ်န့ၣ်နီၤ, အဝဲကစၢ် အဝဲဒၣ် အအိၣ်ဖှိၣ်ဝဲဖဲန့ၣ်တဖၣ်န့ၣ် အဝဲမၤလိာ်ဝဲဒ်သိးအသုတဟးယံၤဒီးယရူၤၡလ့ၣ်တဂ့ၤ, ဘျီန့ၣ် အဝဲလၢကအိၣ်ကနၣ်ကစၢ်ယွၤ အကလုၢ် ပာ်တၢ်စံးပာ် လၢအတဲပာ်ဝဲမး, တၢ်ခါအံၤလၢလံာ်စီဆှံလီၢ်လံၤန့ၣ် တဲပာ်ဝဲလၢ မုၢ်ကအိၣ်တနံၤန့ၣ် အသးစီဆှံကစၢ် အကဟဲ, အဝဲန့ၣ် ဝံတဖၣ်စံးတ့ၢ်ပာ်ဝဲန့ၣ်, အဂ့ၢ်ဒ်အံၤ တဲဒၣ် စီၤယိၤဟၣ်ဘျၢတၢ်န့ၣ် တဲအဘျၢလၢမနုၤလဲၣ်, လၢထံလီၤ. မ့မ့ၢ်လၢပှၤဆူညါတဂၤအသီတဂၤကဟဲန့ၣ် ကဘျၢပှၤလၢမနုၤလဲၣ်, ယွၤ အသးစီဆှံ, အဃိဒီးပဒိးဘျၢထံန့ၣ်, ပဒိးဘျၢထံန့ၣ် တမ့ၢ်ထဲလၢပဘျၢထံယိၣ်ဘၣ်, ပဘျၢဃုာ်သးဒီးမနုၤလဲၣ်, ကစၢ်ယွၤ အသးစီဆှံ, တၢ်အိၣ်ဖျဲၣ်ထီၣ်က့ၤလၢသူၣ်လၢသးစ့ၢ်ကီး, တၢ်တခါအံၤန့ၣ် ကြၢးလၢသုဘၣ်နၢ်ပၢၢ်, အဃိဒီး ဖဲလၢပဒိးန့ၢ်ကစၢ်ယ့ၣ်ၡူးခရံာ် ပဘျၢထံန့ၣ် အဝဲဒၣ် ပအိၣ်ဖျဲၣ်လၢသူၣ်လၢသး, တၢ်အိၣ်ဖျဲၣ်လၢသူၣ်လၢသးလံ, အဝဲန့ၣ်သးစီဆှံ တၢ်အိၣ်ဖျဲၣ်လၢကစၢ်ယွၤသးတခီ, ပကတဲနၢ်ပၢၢ်အါထီၣ်, ဒီး အဝဲတဲဝဲ အပျဲၢ်အဘီၣ်နၢ်တပၢၢ်ဘၣ်, အပျဲၢ်အဘီၣ်န့ၣ် ဘၣ်သးန့ၢ်အထံကီၢ်လီၤ. အဝဲတဲ ကစၢ်ယွၤဧၢ နကဟ့ၣ်လီၤပှၤလၢအံၣ်စရ့လးအဘီမုၢ်ထဲစ့လဲၣ်. ကစၢ်ခရံာ်ကက့ၤထီၣ်လီၤမး, အဝဲတဲဝဲ အမုၢ်လါအဆၢကတီၢ်လၢပကတဲမးလၢပၢ်ပာ်လီၤဝဲန့ၣ် တဒုးသ့ၣ်ညါသုဘၣ် တဲဝဲ, သုကန့ၢ်သုဘီမုၢ်သုထံကီၢ်သ့ၣ် ဘၣ်ဆၣ်သနာ်က့ဒီးအိၣ်ခိးတခါတဲဝဲ, အိၣ်ခိးမနုၤလဲၣ်, ယကဟ့ၣ်လီၤ သးစီဆှံ, အဝဲန့ၣ် ကစၢ်ယ့ၣ်ၡူးခရံာ် အဝဲက့ၤထီၣ်လၢပၢ်အဂီၤထံးနာ်က့န့ၣ် အမနုၤအိၣ်ဒီးပှၤလဲၣ်, တၢ်လၢအိၣ်ဒီးပှၤန့ၣ် အဝဲအၢၣ်လီၤမနုၤလဲၣ်, သးစီဆှံ အိၣ်ဒီးပှၤ, သးစီဆှံတခါအံၤန့ၣ် တဲမ့ၢ်လီၤလၢသုလိၤန့ၣ် သုကန့ၢ်ဘၣ်မနုၤလဲၣ်, တၢ်စိကမီၤ, တၢ်စိကမီၤ, ကဲ, ဒီးဝဲဒၣ်မ့ၢ်လၢပှဲၤထီၣ်လၢသုပူၤန့ၣ် ဒီးသုကကဲထီၣ်ပှၤအုၣ်သးတဖၣ်လၢမနုၤလဲၣ်, လၢယရူၤၡလ့ၣ်, ကီၢ်ယူဒၤ, ကီၢ်ယူဒၤဒီးကီၢ်ညါ, ဒီးပၢတုၤလၢ ပၢတုၤလၢဟီၣ်ခိၣ်ကတၢၢ်လီၤ. အဝဲန့ၣ် ကဲ ပကမၤလိ တၢ်သံကွၢ်, တၢ်ကတိၤသကိး တၢ်လၢပှဲၤထီၣ်ဒီးကစၢ်ယွၤသးစီဆှံန့ၣ်မ့ၢ်မနုၤလဲၣ်. တံၤသး, တၢ်လၢပှဲၤထီၣ်ဒီးကစၢ်ယွၤသးစီဆှံန့ၣ် အကဲမနုၤလဲၣ်. ပမ့ၢ်ထူၣ်တြီၤလၢပှၤကညီတဂၤဒီး မ့ၢ်လၢထီၣ်ပှဲၤဒီးသးစီဆှံန့ၣ် အခီပညီ နဒိးန့ၢ်ဘၣ်တကိးဟါ, ဒ်သိးဒီး อุตรอเมริกา န့ၣ်, အဝဲဆီၣ်ဒံးအီၤ ပှၤ ကါဖျိး ကါဖျိးဟံၣ်တဖျိး ပှၤဒုၣ်ဒါဟဲဒံးအီၤ ဆီၣ်ဒံးအီၤကဘီယူၤလီၤတဲာ် တၢ်တခါန့ၣ်ဘၣ်. မ့ၢ်လၢ အဝဲ ဒ်သိး လီၤဂာ်ယဲနာ်က့ ဒ်သိးန့ၢ်ဘၣ်တၢ်စိတၢ်ကမီၤလၢကစၢ်ယွၤအအိၣ်ဒၣ်. မ့ၢ်ဧါ, ကဲ, ဖိနုၢ်နုၢ်မး, တၢ်လၢထီၣ်ပှဲၤထီၣ်ဒီးယွၤသးစီဆှံန့ၣ် မ့ၢ်တၢ်မနုၤလဲၣ်. အလီၤ ဂာ်ဒ်လဲၣ်. ကဲ အဂၤတမံၤန့ၣ် မ့ၢ်တၢ်မနုၤလဲၣ်, အလီၤဂာ်ဒ်လဲၣ်. မၤ အလီၤဂာ်ဒ်လဲၣ်, အလီၤဂာ် နအိၣ်ဒီးနစိကမီၤ, နအိၣ်ဒီးယွၤစိကမီၤ, ဒီးနလဲၤတပူၤဘၣ်န့ၣ် နတပူၤလၢ်လၢ်န့ၣ် သးစီဆှံမ့ၢ်အိၣ်ဒီးနၤလၢကစၢ်ယွၤန့ၣ် အိၣ်ဒီးနၤန့ၣ် အမၤစၢၤနၤန့ၣ် လၢတၢ်ထုကဖၣ် လၢတၢ်စံးဆၢ. မ့ၢ်နပလၢၢ်ဘၣ်တၢ်လၢထီၣ်ပှဲၤထီၣ်သးစီဆှံဧါ. ယပလၢၢ်ဘၣ်. ကဲ ခါယီၤ, အဝဲပသိၣ်လိနၤ လၢ ဘါထုကဖၣ် လၢထီၣ်ပှဲၤထီၣ်ဒီးသးစီဆှံ, လၢထီၣ်ပှဲၤထီၣ်ဒီးသးစီဆှံ အကဲမနုၤလဲၣ်. အကဲဝဲဒၣ်န့ၣ် လၢထီၣ်ပှဲၤထီၣ်ဒီးကစၢ်ယွၤသးစီဆှံန့ၣ်မ့ၢ်မနုၤလဲၣ်. ယဆိကမိၣ်ဒီး နဘါထုကဖၣ်ကိးနံၤန့ၣ် ကိးဆၢကတီၢ်ဒီးနတဲ, ဘါထုကဖၣ်လၢယွၤသးစီဆှံ ယွၤအဘီအမုၢ်. ဒ်သိး ဒ်သိးပှၤကဲစၢၤဒီတနံၤညါ ယကပညိၣ်ဒၣ်လၢကစၢ်ယွၤမ့ၢ်ဧါ, ပှၤကဲစၢၤဒီ ပကညီလၢတၢ်ပလၢမၤဒိပူၤ မ့ၢ်ဂ့ၤ မ့တမ့ၢ်န့ၣ် ကပညီလၢ ယွၤကလုၢ်ကထါမ့ၢ်ဂ့ၤမး ပှၤကဲစၢၤဒီတနံၤညါကျၢၤမ့ၢ်ဧါ ဒ်သိး ကလၢထီၣ်ပှဲၤထီၣ်အဂီၢ်မး အဃိသတးန့ၣ် ဒ်သိးဃ့လၢသးစီဆှံကပၢဆှၢယၤဒ်န့ၣ် အဝဲဝံသးစူၤ တၢ်ဘျုးလီၤ. ဝံသးစူၤမၤနီၣ်ဂၤနီၤ အဝဲသုမ့ၢ်ခိၣ်နၢ်တဖၣ်တၢ်တကျါ တမ့ၢ်သုဟဲမၤလိဝံၤဒီး ဝံၤတၢ်မံၤမ့ၢ်ဘၣ်, သုကဘၣ်မၤစၢၤဘၣ်ကညီ ဒီးအိၣ်ဒံးတဂၤတမ့ၢ်ဧါ, အိၣ်ဒံးမတၤတဂၤလဲၣ်, အိၣ်ပိၣ်, ပိၣ်ပိၣ်ဧါလဲၣ်, အဝဲ အိၣ်ပိၣ်, အဒီး အိၣ်ပိၣ်, အိၣ်ပိၣ်မတၤတဂၤလဲၣ်နၤ, သရၣ်အိၣ်ပၢ်ဒီး, သရၣ်အိၣ်ပၢ်ဝဲဒီး, အဝဲစီၤ စၢ်ထူ, အဝဲန့ၣ်အမံၤစၢ်ထူနီၤ, စၢ်ထူ, စၢ်ထူ, တၢ်ဘျုးလီၤ နဟဲဘါယွၤ, နနၢ်ဟူပှၤဂ့ၤဂ့ၤဧါ, နနၢ်ဟူပှၤဂ့ၤဧါ, နၢ်ဟူပှၤဂ့ၤ, နဂ့ၤနီၤ, အဝဲ တၢ်လၢထီၣ်တပှဲၤထီၣ်ဒီး ကစၢ်ယွၤသးစီဆှံန့ၣ် အမ့ၢ်မနုၤလဲၣ်, အလီၤဂာ်ဒ်လဲၣ်. တဲဘၣ်, တဲဘၣ်ဘၣ်, OK, ကနၤလီၤ, တဲဘၣ်ဘၣ်, တဲဘၣ်ဘၣ်, အဃိနီၤ, အဝဲန့ၣ်ယနာ်လၢ တနံၤညါ နကတဲဘၣ်က့ၤလံ, နကတဲကဘၣ်ကဒါက့ၤမး, ကဲ, အဝဲ တၢ်လၢထီၣ်ပှဲၤထီၣ်ဒီးသးစီဆှံန့ၣ် ပကမၤလိ, အဝဲ အတမ့ၢ်လၢပဟးန့ၢ်န့ၢ်တၢ်စိတၢ်ကမီၤ လီၤလီၤဆီဆီတမ့ၢ်ဘၣ်. အဝဲပှၤတနီၤနီၤဆိကမိၣ်ဝဲလၢ, ပှၤတနီၤနီၤန့ၣ် ဆိကမိၣ်ဝဲလၢ နကဘၣ်လီၤကူၣ်, ပှၤတနီၤနီၤဆိကမိၣ်ဝဲလၢ အဝဲပကတဲမးလၢ နတဲတၢ်တထံၣ်ဃီန့ၣ် အဝဲပှၤကညီ ပကတဲမးလၢ အၢထီၣ်တထံၣ်ကျၢၢ်လီၤတဘီခီပညီမး, ပှၤတနီၤဆိကမိၣ်ဝဲယဲန့ၣ်မး. နီၢ်ကီၢ်တၢ်လၢထီၣ်ပှဲၤထီၣ်သးစီဆှံန့ၣ် အတမ့ၢ်တၢ်သ့ၣ်တဖၣ်န့ၣ်ဘၣ်. တၢ်ဒ်သိးဘါယွၤဘျါတၢ်န့ၣ်မး, ဘါယွၤဒ်သိးပှၤဟးသ့အီၤလီၤ, အဝဲဘါန့ၢ်ယွၤလီၤ ဒ်သိးတၢ်ဟးထီၣ်သ့ အဝဲန့ၣ် တၢ်တခါန့ၣ် ကစၢ်ယွၤမ့ၢ်ဟ့ၣ်အခွဲးန့ၣ် အမၤသးသ့ခဲလၢာ်လီၤ. အဝဲအီၤ ပတၢ်န့ၣ် ပသယိၣ်စီၤန့ၣ်တသ့ဘၣ်မး, အဝဲပဟးလံၣ်အီၣ်လီအီၣ်တသ့ဘၣ်. ကစၢ်ယွၤမ့ၢ်ဟ့ၣ်အခွဲးန့ၣ် အမၤသ့ခဲလၢာ်လီၤ. အဝဲအဒိ အဝဲ စီၤသးရး မ့ၢ်လၢထီၣ်ပှဲၤထီၣ်ယွၤသးစီဆှံမျးကယၤပှဲၤပှဲၤ ဒ်လဲၣ်န့ၣ် တနံၤညါအံၤပကမၤလိ, နမ့ၢ်လၢထီၣ်ပှဲၤထီၣ်ယွၤသးစီဆှံမျးကယၤပှဲၤပှဲၤလၢကစၢ်ယ့ၣ်ၡူးခရံာ်အပူၤန့ၣ် ကစၢ်ယွၤမၤတၢ်လၢခီဖျိလၢနၤသ့လီၤ. အဝဲ တၢ်တကျါန့ၣ် အမၤသးသ့မး, နမ့ၢ်ကဲအီၤဒ်န့ၣ် အဝဲ ပတဘၣ်လိၣ်လဲၤဆၢမုၢ်လၢ်ထဲတၢ်တခါန့ၣ်ဘၣ်မး. အဝဲန့ၣ်လၢခံလီၤ ပကလဲၤလီၤတဲာ်က့ၤလၢတၢ်စူၢ်ကမၣ်နာ်ကမၣ်သ့မး. အဝဲ ကစၢ်ယွၤတဂၤယနာ်အီၤဒီး ယမၤဘျါပှၤတန့ၢ်ဘၣ်လဲၣ်. ကစၢ်ယွၤတဂၤယနာ်အီၤဒီး အဝဲပှၤဆါတဂၤယမၤဘျါတန့ၢ်ဘၣ်လဲၣ်. ပှၤမဲာ်ဘျီၣ်တဂၤယတထံၣ်ကဒါလဲၣ်. အဝဲလၢခံလီၤ အဝဲပစူၢ်ကမၣ်နာ်ကမၣ်ကဒါသ့မး, အကစၢ်ယွၤတအိၣ်ဘၣ်. အဝဲတမ့ၢ်ဘၣ်. ကဲ, ပကမၤလိ တၢ်နၢ်ပၢၢ် အလံာ်စီဆှံတဲဘၣ်ပှၤ, တၢ်လၢ မ့ၢ်လၢလံာ်စီဆှံတခီန့ၣ် အဝဲတဲဘၣ်, တၢ်လၢထီၣ်ပှဲၤထီၣ်ဒီးကစၢ်ယွၤအသးစီဆှံဒီး သးစီဆှံအိၣ်ဒီးပှၤအခီပညီန့ၣ် အဝဲတဲဘၣ်ပှၤ ပှၤစူၢ်က့ၤနာ်က့ၤတၢ်တဂၤလၢ်လၢ်န့ၣ် ပတဲလံ, ဖဲမုၢ်ကီၢ်န့ၣ်ယဲလဲၣ်, ဖဲပဒိးဘျၢထံန့ၣ် ပဒိးဘျၢဃုာ် ပမၤန့ၢ်တၢ်အုၣ်က့ၤခီၣ်က့ၤန့ၣ် ပမၤန့ၢ်စ့ၢ်ကီးမနုၤလဲၣ်, တၢ်အိၣ်ဖျဲၣ်လၢ လၢသးလီၤ. အဝဲန့ၣ် တၢ်အိၣ်ဖျဲၣ်လၢသး, တၢ်အိၣ်ဖျဲၣ်လၢထး, အဝဲန့ၣ် အခီပညီန့ၣ် သးစီဆှံအိၣ်ဆိးလၢနပူၤအခီပညီန့ၣ် ပဘၣ်တၢ်ပှ့ၤက့ၤပှၤ အဝဲလၢကစၢ်ယွၤန့ၣ်လီၤ. ကစၢ်ယွၤပှ့ၤက့ၤပှၤလံ. သးစီဆှံ ပှၤလၢကစၢ်ယွၤဒိးန့ၢ်ဘၣ်ယွၤတၢ်အုၣ်က့ၤခီၣ်က့ၤတဂၤလၢ်လၢ်န့ၣ် ယွၤသးအိၣ်ဖျဲၣ်လီၤလၢယွၤသးလံ. ပှၤလၢတူၢ်လိာ်ကစၢ်ယ့ၣ်ၡူးခရံာ်တဂၤလၢ်လၢ်န့ၣ် အိၣ်ဖျဲၣ်လီၤက့ၤလၢသးလံ. အဝဲန့ၣ်တခါ ကဲ, သးစီဆှံအိၣ်ဒီးပှၤအခီပညီဒ်န့ၣ် အခီပညီန့ၣ် ယွၤ အဝဲပာ်ဖျါထီၣ်ဝဲဒၣ် ပလၢထီၣ်ပှဲၤထီၣ်ဒီး ကစၢ်ယွၤအစိကမီၤ ကစၢ်ယွၤသးစီဆှံလီၤ. အဝဲန့ၣ် နၢ်ပၢၢ်လီၤ. ကဲဝဲတၢတမံၤန့ၣ် ပကတဲယၤအံၤ, ပှၤလၢဒိးန့ၢ်တူၢ်လိာ်အီလီၤကစၢ်ယ့ၣ်ၡူးခရံာ်တဂၤလၢ်လၢ်န့ၣ် အအိၣ်ဖျဲၣ်လၢသးလံ. အဒီးယွၤအသးန့ၣ်အိၣ်လၢအပူၤလံမး, ပနီၢ်ခိန့ၣ် ကဲထီၣ်ကဒါက့ၤ ယွၤအသးလံ. ယွၤအသးတခါန့ၣ် က့ၤမူထီၣ်ကဒါက့ၤလံ. လၢညါယွၤအူကဖှိၣ်လီၤတၢ်မူတခါန့ၣ် အဝဲက့ၤမူထီၣ်ကဒါက့ၤလံ. ပသးလၢအကမူးကမၣ် ပသးလၢအတကဆှီ ပသးလၢတၢ်တခါန့ၣ် အဝဲက့ၤမူထီၣ်ကဒါက့ၤဒီး ပအိၣ်ဖျဲၣ်ကဒါက့ၤလၢသး လၢထးတဘျီလီၤ. ကဲ, သးစီဆှံအိၣ်ဒီးပှၤအခီပညီန့ၣ်န့ၣ် ပလၢထီၣ်ပှဲၤထီၣ်ဒီးယွၤသးစီဆှံ. အဒိဒ်သိးဒီးကစၢ်ခရံာ်တဲဝဲ, တၢ်စိကမီၤလၢမူခိၣ်ဒီးဟီၣ်ခိၣ်အံၤန့ၣ် အိၣ်ဒီးယၤလီၤ. ခဲအံၤယဟ့ၣ်သုလီၤ. လဲၤဒီး ဒိးဘျၢပှၤလၢပၢ်ဖိခွါသးစီဆှံ, ဒီးသိၣ်လိအဝဲသ့ၣ်, သိၣ်လိအဝဲသ့ၣ်, ဒီးယကအိၣ်ဒီးသုကိးမုၢ်နံၤမုၢ်နၤလီၤ. သးစီဆှံအိၣ်ဒီးပှၤအခီပညီန့ၣ် ပလၢထီၣ်ပှဲၤထီၣ်ဒီးယွၤသးစီဆှံ. အဝဲန့ၣ် ကဲ, ပကကွၢ်ဖဲ လၢယလဲၤဒၣ် အဝဲ ပမ့ၢ်တူၢ်လိာ်ကစၢ်ခရံာ်န့ၣ် ပဒိးန့ၢ်ဘၣ်သး, သးသီလံမး, ပအိၣ်ဖျဲၣ် ပအိၣ်ဖျဲၣ်လၢသးလံ, ပအိၣ်ဖျဲၣ်လၢယွၤသးစီဆှံလံ. အခီပညီန့ၣ် လၢညါန့ၣ် စီၤယိၤဟၣ်ဘျၢတၢ်န့ၣ် အဝဲဘျၢပှၤထံန့ၣ် အဝဲဘျၢလၢမနုၤလဲၣ်, ထံတကလုာ်လီၤဒ်ဧါ. အဝဲဘျၢလၢထံလီၤ. နမ့ၢ်ကစၢ်ခရံာ် လံာ်စီဆှံတဲ ကစၢ်ခရံာ်မ့ၢ်ဟဲန့ၣ် အဝဲကဟဲတဘျၢပှၤဃုာ်ဒီးမနုၤလဲၣ်, ယွၤ သးစီဆှံ. အဝဲန့ၣ် အလီၤတံၢ်ဒိၣ်ကဲ, နဘျၢထံယိယိလီၤ, နဘျၢထံယိယိလီၤ, နမ့ၢ်တပလၢၢ်ဘၣ်ယွၤသးဘၣ်, နမ့ၢ်တမၤန့ၢ်သူၣ်သးသီလၢကစၢ်ယွၤဘၣ်န့ၣ် အဝဲန့ၣ် အတလၢပှဲၤဒံးဘၣ်. နမ့ၢ်တအိၣ်ဖျဲၣ်ထီၣ်က့ၤလၢသးတဘၣ်န့ၣ် အတလၢပှဲၤဒံးဘၣ်. ဒ်လဲၣ်န့ၣ် ပကမၤလိ, ဒ်လဲၣ်န့ၣ် ပကမၤလိ. ကဲ, ကဲ, ဖဲအံၤန့ၣ် ပကဘၣ်နၢ်ပၢၢ်တၢ်လၢထီၣ်ပှဲၤထီၣ်လၢသးစီဆှံန့ၣ် လၢအကျိၤအကျဲလၢအဘၣ်မးနီၤ, ပကဘၣ်နၢ်ပၢၢ်ဒ်လဲၣ်န့ၣ် တဲဒၣ်, ဖဲအံၤန့ၣ် ကနၣ်မ့ၢ်ထံနီၤ, တၢ်လၢထီၣ်ပှဲၤထီၣ်ဒီးကစၢ်ယွၤသးစီဆှံအခီပညီန့ၣ် တၢ်လၢထီၣ်ပှဲၤထီၣ်ဒီးကစၢ်ယ့ၣ်ၡူးခရံာ်လၢပပူၤ, ကစၢ်ယ့ၣ်ၡူးခရံာ်န့ၣ်လၢပှဲၤလံ. အဝဲန့ၣ် အပတီၢ်တုၤလၢန့ၣ် ပှၤတဂၤလၢအမ့ၢ်ပလၢၢ်ဘၣ် ကစၢ်ယ့ၣ်ၡူးခရံာ်န့ၣ်ဘၣ်လံ. အဝဲစီၤဒၤဝံးပလၢၢ်ဝဲ, ယွၤမ့ၢ်ယပှၤကွၢ်သိဒီးတၢ်တမိၣ်န့ၢ်ယသးလၢတၢ်နီတမံၤလၢၤဘၣ်. ကစၢ်ယွၤတဂၤန့ၣ်ဘၣ်လံ. ကစၢ်ယ့ၣ်ၡူးခရံာ်တဂၤန့ၣ်လၢပှဲၤလံ. ယနာ်လၢတၢ်ဂ့ၢ်ဝဲလီၤမး ပတမၤန့ၢ်တၢ်စိတၢ်ကမီၤဘၣ်န့ၣ် ကစၢ်ယ့ၣ်ၡူးခရံာ်တလၢပှဲၤဒံးဘၣ်န့ၣ်ဧါ. ကစၢ်ယ့ၣ်ၡူးခရံာ်န့ၣ် တမ့ၢ်တၢ်ခဲလၢာ်လၢပဂီၢ်ဒံးဘၣ်န့ၣ်ဧါ. န့ၣ် အဝဲ ပသးန့ၣ် အလၢပှဲၤဒီးတၢ်ဂုၤဂၤဒံးန့ၣ်ဧါ. ပသးလီဒံးတၢ်ဂုၤဂၤဒံး, ပလိၣ်ဘၣ်ဒံးတၢ်ဂုၤဂၤဒံး, ပသးလဲၤလၢတၢ်ဂုၤဂၤဒံး, ပသးကီကွဲလၢကီခဲလၢတၢ်ဂုၤဂၤဒံး, အဝဲအံၤန့ၣ်ပှၤကိးဒၣ်လၢ ပတလၢပှဲၤဒံးဘၣ်, တလၢပှဲၤထီၣ်ဒီးမတၤတဂၤလဲၣ်, ယွၤအသးစီဆှံဒံးဘၣ်. အဝဲဒၣ် တၢ်လၢထီၣ်ပှဲၤထီၣ်ဒီးကစၢ်ယ့ၣ်ၡူးခရံာ်, အဝဲန့ၣ်သုမ့မ့ၢ်ပှၤဒ်န့ၣ် သုကမၤန့ၢ်တၢ်စိတၢ်ကမီၤလီၤလီၤဆီဆီ. ကစၢ်ယ့ၣ်ၡူးခရံာ်တဂၤန့ၣ်ဘၣ်လံ. ကစၢ်ယ့ၣ်ၡူးခရံာ်န့ၣ်လၢပှဲၤလံ. အဃိသတးဒီး စီၤပီလူးတဲဝဲ, နတၢ်ဘျုးတၢ်ဖှိၣ် ကစၢ်ခရံာ်ဧၢ, နတၢ်ဘျုးတၢ်ဖှိၣ်န့ၣ်လၢပှဲၤလၢယဂီၢ်လံ. ကစၢ်ယ့ၣ်ၡူးခရံာ်ဧၢ, နဘျုးနဖှိၣ်န့ၣ်လၢပှဲၤလၢယဂီၢ်လံ. ကစၢ်ယ့ၣ်ၡူးခရံာ်ဧၢ, နတၢ်စိတၢ်ကမီၤန့ၣ်လၢပှဲၤလၢယဂီၢ်လံ. ယကဃ့ၢ်လၢတၢ်သးခုကစီၣ်အဂီၢ်တုၤလၢယသံတစုလီၤ. အဝဲန့ၣ်ပှၤကိးဝဲဒၣ်လၢ ပှၤလၢကစၢ်ယ့ၣ်ၡူးခရံာ် ထဲကစၢ်ယ့ၣ်ၡူးခရံာ်လီၤ, လၢပှဲၤထီၣ်လၢတၢ်အိၣ်မူပူၤ. မၤန့ၢ်ဧါ. မ့ၢ်ဧါ. ကစၢ်ယ့ၣ်ၡူးခရံာ်န့ၣ် ကဲသိး အရ့ဒိၣ်ယါန့ၣ်လီၤ. ရ့ဒိၣ်ကတၢၢ် ဒီး ရ့ဒိၣ်ကတၢၢ်နီၤ. လၢပှဲၤကတၢၢ်. တၢ်တခါဒ်န့ၣ် အမ့ၢ်မၤသးလၢပတၢ်အိၣ်မူပူၤဒီး တၢ်စိကမီၤဝဲ ယွၤသးစီဆှံလၢပှဲၤထီၣ်လံလီၤ. လၢပှဲၤလံ. ဘၣ်ကဘျီဘျီ ယဲယအၢၣ်လီၤလီၤ လၢကစၢ်ယွၤမဲာ်ညါ, ယဲယဘါထုကဖၣ်လၢ ယအဲၣ်ဒိးမၤန့ၢ်ကစၢ်ယွၤ, မူလၢကစၢ်ယွၤဂံၢ်ဘါ, ဘၣ်ကဘျီဘျီ သးတဖျၢၣ်ဝဲလဲၤက့ၤလၢအဝဲဒၣ် လီၤဃံၤတဘျီဘျီ, ယန့ၣ် အလီၤဃံၤက့ၤ စံးတၢ်န့ၣ် လီၤကီလၢတၢ်အဂၤန့ၣ်, အလီၤကီ အဝဲ လီၤကီတၢ်ပီးတၢ်လီ အဝဲအါထီၣ် တဘျီဃီန့ၣ်ယန့ၣ်, လီၤကီပှၤကညီ အဝဲ ပကတဲမးလၢ အတၢ်စံးတၢ်ကတိၤ လီၤကီပှၤကညီ အတၢ်တကျါန့ၣ် အါထီၣ်မး အဃိဒီး သးဘၣ်ကီဘၣ်ခဲ ယပျၢၢ်ဘၣ်က့ၤတဘျီဃီ ယသးဘၣ်ကီဘၣ်ခဲခီဖျိလၢ ကစၢ်ယ့ၣ်ၡူးခရံာ်တလၢပှဲၤလၢယတၢ်အိၣ်မူပူၤဒံးဘၣ်. နီၢ်ကီၢ်န့ၣ် ပဆိကမိၣ်လၢပသးတဖျၢၣ်န့ၣ် ရ့ဒိၣ်မး, ပဆိကမိၣ်လၢ တၢ်ပီးတၢ်လီန့ၣ် ကဟ့ၣ်ပှၤတၢ်သးခုအဃိန့ၣ် ပသးစဲၣ်စၢၤလၢ တၢ်ပီးတၢ်လီန့ၣ်ဧါ. အဒိ ပသး ပဆိကမိၣ်လၢတၢ်ပီးတၢ်လီန့ၣ် အကကဲဝဲဒၣ်ပတၢ်သးခုဒီး အကမၤစၢၤပှၤတစိၤသးအဃိဒီး ပဃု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 လီၤလၢခံလီၤ ပသးလီၤဘှံးလီၤန့ၣ် အတကဲထီၣ်တၢ်သးခုဘၣ်အိၣ်ယံၤန့ၣ်. အဝဲန့ၣ်ပှၤကိးဒၣ်လၢ အဝဲ တၢ်တခါန့ၣ်အီၤဒ်န့ၣ် နမ့ၢ်တၢ်စံးဆၢလၢနီၢ်သးအဂီၢ်န့ၣ် အမ့ၢ်ပကစၢ်ယ့ၣ်ၡူးခရံာ်လီၤ. အဝဲနမ့ၢ်ဟံးဃာ်အထီဘိန့ၣ် နကလဲၤတၢ်တကမူးကမၣ်ဘၣ်, နကလဲၤတၢ်ကပှဲၤဒီးဂံၢ်ဘါ နကလဲၤတၢ်ကပှဲၤဒီးတၢ်ဃူတၢ်ဖိး, အဝဲန့ၣ်ပှၤကိးဒၣ်လၢပှၤလၢလၢထီၣ်ပှဲၤထီၣ်ဒီးမ့ၢ်လဲၣ်, ယွၤ ယွၤသးစီဆှံ, သးစီဆှံ, အဝဲန့ၣ်ထဲကစၢ်ယ့ၣ်ၡူးခရံာ်လီၤ. ထဲကစၢ်ယ့ၣ်ၡူးခရံာ်လီၤ. ထဲယွၤအဘီအမုၢ်လီၤ. ထဲတၢ်စိာ်တၢ်သးခုကစီၣ်လီၤ. အဝဲန့ၣ်ပှၤကိးဒၣ်လၢပှၤလၢအလၢထီၣ်ပှဲၤထီၣ်ဒီး ယွၤသးစီဆှံ. ယဲယမ့ၢ်တဲတီန့ၣ် ယဘၣ်ဃ့ဘါထုကဖၣ်ရုၢ်ရုၢ်လီၤ. ဘၣ်ကဘျီဘျီပလီၤဃံၤန့ၣ်ဧါ, ဘၣ်ဘါထုကဖၣ်လီၤ. ဘၣ်မနုၤအဃိလဲၣ်. ကဲ, အခီပညီစ့ၢ်ကီး တၢ်ဒိးသံပနီၢ်ကစၢ်သး, တမ့ၢ်လၢ ပမၤသံလီၤပသးလၢပသံဃုာ် တမ့ၢ်န့ၣ်, ပတၢၢ်ကွံာ်ဝဲဒၣ်ယၤဒိၣ်စိတဖျၢၣ်အံၤ, ယၤလၢအဒိၣ်စိတဖျၢၣ်အံၤန့ၣ် ပဒိးသံဃုာ်ဒီးမတၤတဂၤလဲၣ်, ကစၢ်ယ့ၣ်ၡူးခရံာ်. အဝဲန့ၣ်ပကိးဒၣ်လၢ အခီပညီန့ၣ် ပလၢထီၣ်ပှဲၤထီၣ်ဒီးသးစီဆှံ. အဝဲ တၢ်တခါအံၤန့ၣ် ပှၤကညီကိးဂၤဒဲးလီၤ. ယၤတဖျၢၣ်န့ၣ် အဒိၣ်စိကိးဂၤဒဲးလီၤ. ယွၤသးစီဆှံမ့ၢ်တဒိၣ်စိဘၣ်န့ၣ် နတၢ်ဘၣ်, ယတၢ်ဘၣ်, ယတၢ်ဘၣ်, နတၢ်ဘၣ်, ယၤ ယၤလဲၤလဲၤလီၤ. တၢ်တကျါအံၤန့ၣ် အဝဲအံၤန့ၣ် ယွၤသးစီဆှံ မ့ၢ်တလၢထီၣ်ပှဲၤထီၣ်ယွၤသးစီဆှံဘၣ်န့ၣ် အကလဲၤယကဲထီဘိလီၤ. ဒီးပကမူထီၣ်က့ၤလၢ အဝဲ တၢ်လၢနဒိးဘျၢထံန့ၣ် နဒိးဘျၢနတူၢ်သံ အခီပညီန့ၣ် နဒိးသံနသးဃုာ်ဒီးခရံာ် ဒီးနမူကဒါက့ၤ နဂဲၤဆၢထၢၣ်လီၤန့ၣ် နဒိးမူနသးဃုာ်ဒီး ကစၢ်ယ့ၣ်ၡူးခရံာ် ဒီးနမ့ၢ်ဂ့ၤတၢ်ဘၣ်တ့အသီလၢကစၢ်ယ့ၣ်ၡူးခရံာ်အပူၤ. အဝဲန့ၣ်ပှၤကိးဒၣ်လၢ ကဲ, မ့မ့ၢ်လၢရိမ့ၤအဆၢဒိၣ် 6 အဆၢဖိ 11 န့ၣ် တဲဝဲဒၣ်ဖဲန့ၣ် တဲဝဲဒၣ် ပှၤလၢဘၣ်ဃးဒီးတၢ်ဒဲးဘးန့ၣ် မ့ၢ်တၢ်သံလီၤ. ပှၤလၢအဘၣ်ဃးဒီးယွၤန့ၣ် ကမၤန့ၢ်တၢ်မူလီၤ. အဃိဒီး တၢ်ဒဲးဘးန့ၣ် အဝဲတဟ့ၣ်နၤတၢ်မူလီၤထူလီၤယိာ်ဘၣ်. အကမၤဆူၣ်မၤဆါနၤဟီ အါန့ၢ်န့ၣ်. ကဲ, အဝဲန့ၣ်တခါ, ကဲ, တၢ်လၢထီၣ်ပှဲၤထီၣ် ယနာ်လၢသုမ့ၢ်မၤန့ၢ်တၢ်ခံခါအံၤဘၣ်လီၤ. တၢ်လၢထီၣ်ပှဲၤထီၣ်ဒီးသးစီဆှံအခီပညီန့ၣ်မ့ၢ်လဲၣ်, တၢန့ၣ်မ့ၢ်လဲၣ်, ကစၢ်ယ့ၣ်ၡူးခရံာ်န့ၣ်ဘၣ်လဲၣ်, လၢပှဲၤလံ, လၢပှဲၤလံ, လၢပှဲၤလၢယဂီၢ်, ယ့ၣ်ၡူးခရံာ်မ့ၢ်တၢ်စံးဆၢလၢယနီၢ်သးတၢ်ကီတၢ်ခဲအဂီၢ်. ကဲ, ခံမံၤတမံၤန့ၣ်ဘၣ်လဲၣ်, တမ့ၢ်ယၤဒိၣ်စိလၢၤဘၣ်, မတၤတဂၤဒိၣ်စိကလဲၣ်, ကစၢ်ခရံာ်ဒိၣ်စိ. ယၤတဖျၢၣ်အံၤ ယၤဒိၣ်စိတဖျၢၣ်အံၤ ဒိးသံဃုာ်ဒီးမတၤတဂၤလဲၣ်, ကစၢ်ခရံာ်, ဒီးမူထီၣ်က့ၤလၢ ကစၢ်ယ့ၣ်ၡူးခရံာ်အပူၤ, အဝဲန့ၣ်ပှၤကိးဒၣ်လၢပှၤမူ, သုမ့ၢ်မၤန့ၢ်တၢ်ခံဖျၢၣ်အံၤန့ၣ်ဘၣ်န့ၣ်, ကဲ, လၢအဂၤဒ်န့ၣ် တၢ်လၢထီၣ်ပှဲၤထီၣ်သးစီဆှံ, ပှၤလၢအနီၢ်သး ပသ့ၣ်ညါအီၤ ပှၤတဂၤလၢပှဲၤဒီးသးစီဆှံလီၤ, ပသ့ၣ်ညါအီၤဒ်လဲၣ်န့ၣ်, အဝဲဒၣ် အဃၣ်က့ၤအတၢ်ဆိကမိၣ်တဖၣ်, အဝဲဟ့ၣ်ဃၣ်က့ၤမး, ပှၤတနီၤနီၤန့ၣ် အဆိကမိၣ်တၢ်အါန့ၢ်ဒံးဒီး အတၢ်ဆိကမိၣ်န့ၣ် အါန့ၢ်ဒံးဒီး အဝဲပကတဲမးလၢအတၢ်စူၢ်တၢ်နာ်န့ၣ်, ဆိကမိၣ်ကိၢ်ဝဲဒၣ်, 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 ကဲ, ဘျီန့ၣ် တနီၤနီၤန့ၣ် ယကစၢ်တၢ်တိၤလီၤ, လိၣ်အီၤပှၤတၢ်တိၤနီတဂၤ, ဒီးတနီၤနီၤန့ၣ် အသးကိၢ်, သးကိၢ်, တနီၤနီၤန့ၣ် ကူၣ်တၢ်ဖးလၢကစၢ်ဒၣ်ဝဲလီၤ, အကူၣ်ထီၣ်တၢ်တခါတခါ, တဝဲန့ၣ်ပှၤတကိးဝဲလၢယွၤသးစီဆှံပၢၢ်ဆၢ ပှၤလၢအကူၣ်တၢ်ဖးလၢအကစၢ်ဒၣ်ဝဲ, အဃုကျဲလၢအကစၢ်ဒၣ်ဝဲ, မၤခူသူၣ်တၢ်လၢအကစၢ်ဒၣ်ဝဲ, လၢကစၢ်ယွၤမဲာ်ညါန့ၣ် ကစၢ်ယွၤထံၣ်, အဝဲန့ၣ်တမ့ၢ်သးစီဆှံပၢၢ်ဆၢဘၣ်မး, ကဲ, အဝဲန့ၣ်တၢ်သ့ၣ်တဖၣ်အံၤ, ပမ့ၢ်ဆိကမိၣ်တၢ်လၢပကစၢ်ဒၣ်ဝဲ, ပမ့ၢ်လဲၤတၢ်လၢပကစၢ်ဒၣ်ဆိကမိၣ်ဒၣ်ဝဲ, တၢ်ဝဲအံၤန့ၣ် အတြီမတၤတဂၤလဲၣ်, ပှၤဒီးကစၢ်ယွၤ အတၢ်ဆိကမိၣ်, အတၢ်ဆိကမိၣ်, သးစီဆှံနုာ်လီၤလၢပပူၤတသ့ဘၣ်. ယၤမ့ၢ်ဒိၣ်စိ, ယတၢ်တိာ်မ့ၢ်ဒိၣ်စိ, ယတၢ်သူၣ်ကိၢ်သးကိၢ်မ့ၢ်ဒိၣ်စိ, ယကစၢ်ဒၣ်ဝဲတၢ်ကူၣ်တၢ်ဖးမ့ၢ်ဒိၣ်စိန့ၣ်, သးစီဆှံဆိကမိၣ်ဘၣ်လဲၣ်, အနုာ် လီၤ, နုာ်လီၤသးပူၤ, နုာ်လီၤပၢ, အနုာ်လီၤတန့ၢ်ဘၣ်. အဃိန့ၣ် ပကဘၣ်ဒိကနၣ်မတၤတဂၤလဲၣ်, ကစၢ်ယွၤသးစီဆှံ, ဒ်သိးဒီး အဆိကမိၣ်န့ၣ် ကအိၣ်လၢမတၤတဂၤလဲၣ်, လၢပပူ ၤ, ပပူၤ, ကဲနၢ်ပၢၢ်တၢ်ခဲအံၤ, အဝဲန့ၣ် တၢ်လၢထီၣ်ပှဲၤထီၣ်သးစီဆှံလၢအဘၣ်န့ၣ်မ့ၢ်မနုၤလဲၣ်, နၢ်ပၢၢ်တၢ်တခါအံၤ, ကစၢ်ခရံာ်, ကစၢ်ခရံာ်တဲဝဲ, အိၣ်ခိး, ယကဟ့ၣ်လီၤသုမနုၤလဲၣ်, ကစၢ်ယ့ၣ်ၡူးခရံာ်, ယကဟ့ၣ်လီၤသုသးစီဆှံ, အဝဲန့ၣ်ပှၤကိးဒၣ်, ကဲ, လၢခံကတၢၢ်တနံၤ, လၢခံကတၢၢ်န့ၣ် တၢ်လၢအတြီပှၤဒီးသးစီဆှံ, အတြီပှၤဒီးသးစီဆှံလၢကအိၣ်လၢပပူၤန့ၣ်မ့ၢ်မနုၤလဲၣ်, တၢ်တြီပှၤအိၣ်ဝဲ, ပှၤတနီၤတဲဝဲ ယၤတဂၤအံၤမ့ၢ်ယတပလၢၢ်ဘၣ်သးစီဆှံဘၣ်ဃီဧါ, ယၤတဂၤအံၤမ့ၢ်ကစၢ်ယွၤသးတအိၣ်လၢယပူၤဘၣ်ဃီဧါ, ဘၣ်မနုၤဃိလဲၣ်န့ၣ် တၢ်န့ၣ်တဲ ဖဲဖဲအံၤန့ၣ် တသ့ၣ်ညါယွၤဘၣ်, တၢ်သ့ၣ်ညါယွၤတအိၣ်ဘၣ်. ခံန့ၣ် တၢ်စူၢ်တၢ်နာ်ယွၤကလုၢ်ကထါတအိၣ်ဘၣ်. နတသ့ၣ်ညါယွၤ, နတစူၢ်နာ်ကစၢ်ယွၤ, နကလဲၤမၤန့ၢ်ယွၤသးစီဆှံလီၤ. မ့ၢ်ဧါ. တၢ်လၢယွၤသးစီဆှံန့ၣ် အဒိးသန့ၤထီၣ်သးလၢ ပသ့ၣ်ညါဆၢက့ၤယွၤ, ပစူၢ်နာ်က့ၤကစၢ်ယွၤန့ၣ်, အဝဲန့ၣ် ပအၢၣ်လီၤတူၢ်လိာ်ကစၢ်ခရံာ်န့ၣ် အဝဲန့ၣ်သးစီဆှံကဟ့ၣ်ပှၤ, တၢ်ပာ်ထီၣ်ထီသး, တၢ်တဖျၢၣ်အံၤ, ပှၤလၢပာ်ထီၣ်ထီသးန့ၣ် သးစီဆှံ တမ့ၢ်သးစီဆှံဘၣ်, တမ့ၢ်သးစီဆှံမၤတၢ်ဘၣ်, ပှၤလၢပာ်ထီၣ်ထီသးန့ၣ် လၢလံာ်စီဆှံအပူၤ ပှၤပာ်ထီၣ်ထီလိာ်သးအလီၤပှီၢ်ကွံာ်, ကစၢ်ယွၤမၤလီၤပှီၢ်ကွံာ်န့ၣ် အိၣ်ဒီဒူၣ်, အဝဲန့ၣ် တမ့ၢ်ယွၤအသးဘၣ်, တၢ်လၢယွၤအသးန့ၣ် တပာ်ထီၣ်ထီသး, ပှၤလၢဆီၣ်လီၤသး, ပှၤလၢ ကစၢ်ယွၤ ကစၢ်ခရံာ်တဲဝဲ သုမ့ၢ်အဲၣ်ဒိးကဲတၢ်ခိၣ်န့ၣ် သုကဘၣ်ကဲတၢ်အပျဲၢ်, ဘၣ်ဆီၣ်လီၤသးပတီၢ်တုၤလၢန့ၣ်, ပှၤနီၢ်နီၢ်မ့ၢ်ကဲခိၣ်န့ၣ် ဝံၤ ဘၣ်သ့ၣ်လၢနကဘၣ်လဲၤဘါထီၣ်အီၤန့ၣ်, အဝဲန့ၣ်ပှၤအိၣ်တကဲန့ၣ်တနီၤဒီး, အဝဲနလဲၤဒ်, အဝဲကမၢနပာ်လီၤ အဝဲဒၣ် ယၤလၢယဟီၣ်ခိၣ်တဘူၣ် နယဟီၣ်ခိၣ်တန့ၢ်လၢၤဘၣ် အိၣ်တနီၤဒီး, အဝဲန့ၣ်ခိၣ်နၢ်အိၣ်တနီၤယကဲန့ၣ် ဒီဒူၣ်ခိၣ်နၢ်လၢဟီၣ်ခိၣ်န့ၣ်, အဝဲ တၢ်ဆီၣ်လီၤသးတအိၣ်ဘၣ် အိၣ်ထဲတၢ်ပာ်ထီၣ်ထီသး, အဝဲန့ၣ် အိၣ်ဒီးကါ, အဝဲဒၣ် four wheel တခိၣ် စံၣ်လီၤလၢကါပူၤဒ်, လၢကဘၣ်ယီၢ်လီၤပှၤခိၣ်သၣ်ဂ့ၤလိာ်, အဝဲန့ၣ်တနီၤနီၤန့ၣ် ပတီၢ်လၢန့ၣ်ညါမး, အဃိဒီးတၢ်တခါအံၤန့ၣ် တမ့ၢ်သးစီဆှံအိၣ်လၢအပူၤ, အဝဲတၢ်တခါအံၤန့ၣ် တၢ်ပာ်ထီၣ်ထီသးလံၤလံၤလီၤမး, အဃိဒီး ကစၢ်ယ့ၣ်ၡူးခရံာ်န့ၣ် အဒိဂ့ၤတဲာ်ဘၣ်ကတၢၢ်လီၤ. ကစၢ်ခရံာ်တဲဝဲ ယတဟဲလၢသုကမၤဘၣ်ယၤတၢ်ဂ့ၤဘၣ်, ယဟဲဒ်သိးယကမၤဘၣ်သုလၢတၢ်အခ့အပှၤတၢ်မၤလီၤ. အဃိဒီးကစၢ်ယ့ၣ်ၡူးခရံာ်မ့ၢ်ပှၤတဂၤလၢအဆီၣ်လီၤသးအကတၢၢ်လၢဟီၣ်ခိၣ်ချၢ, အဝဲကဲကစၢ်ယွၤ, အဝဲကဲ နာ်က့ အဝဲဟဲမၤတၢ်အခ့တၢ်ပှၤတၢ်မၤ, အဝဲဟဲမၤ, အဝဲ မ့ၢ်ကွၢ်က့ၤ အဝဲကစၢ်ယ့ၣ်ၡူးခရံာ် အဝဲ အပျဲၢ်အဘီၣ်တဖၣ်န့ၣ် အဝဲမၤဝဲဒ်သိးဒီးအကဲဝဲအပျဲၢ်လီၤ. အဝဲတကဲခိၣ်သၣ်ဃံဘၣ်. အဃိဒီး သုကထံၣ်ဘၣ် ကဲ တဲဒၣ်နၤထဲနၤလီၤအကစၢ်သးလီၤ. အဝဲနၤလီၤပှၤလၢအခိၣ်ဃၢၤ နၤပှၤကညီမး နၤပှၤကညီဒိၣ်န့ၢ်ဒံးကစၢ်ယွၤ, အိၣ်တၢ်ဂီၤတၢ်ပျံၤတၢ် တၢ်တကျါန့ၣ် ကဲဝဲဒၣ်သးစီဆှံတအိၣ်လၢအပူၤဘၣ်. ကဲလွံၢ်မံၤတမံၤန့ၣ် တၢ်ပာ်ခူသူၣ်တၢ်ဒဲးဘး အဝဲ လံာ်စီဆှံတဲဝဲဒၣ် နတၢ်ဒဲးဘးမ့ၢ်အိၣ်န့ၣ် အၢၣ်လီၤကျဲၤလီၤကစၢ်ယွၤ, နမ့ၢ်တအၢၣ်လီၤလၢပှၤမဲာ်ညါမ့ၢ်တဘူၣ်ဝဲနာ်က့, အၢၣ်လီၤကျဲၤလီၤကစၢ်ယွၤ, ပာ်ခူသူၣ်လၢယွၤမဲာ်ညါတဂ့ၤ တဲဝဲဒၣ်. မ့ၢ်ကွၢ်စံးထီၣ်ပတြၢၤ 66 ဆၢဖိ 18 တဲဝဲဒၣ်, ယမ့ၢ်ပာ်ကဲတၢ်အၢလၢယသးကံၢ်ပူၤဒီး ယွၤတကနၣ်ဘၣ်ယၤဘၣ်. ယမ့ၢ်ပာ်ခူသူၣ်တၢ်အၢတၢ်ဒဲးဘးလၢယသးကံၢ်ပူၤဒီး ဖဲယဘါထုကဖၣ်န့ၣ် ယွၤတဒိကနၣ်ယၤဘၣ်. တဲကစၢ်ယွၤနီၢ်ကီၢ်, အၢၣ်လီၤကစၢ်ယွၤ, ယမ့ၢ်ပှၤတၢ်ဒဲးဘး, ပှၤတနီၤနီၤန့ၣ် နလဲၤဘါထုကဖၣ်ဂီၤ, ယမ့ၢ်ပှၤတၢ်ဒဲးဘးဖိလီၤ, အဝဲတသ့ၣ်ညါလီၤ, ယလဲၤကဲပှၤတၢ်ဒဲးဘးဖိယဲလဲၣ်. အဝဲန့ၣ်အအၢၣ်လီၤအသးတဘူၣ်ဘၣ်မး, အမ့ၢ်ပှၤတၢ်ဒဲးဘးဖိလီၤ အအၢၣ်လီၤသးတဘူၣ်ဘၣ်မး. အဝဲန့ၣ် နဘၣ်အၢၣ်လီၤနီၢ်ကီၢ်, ကဲ အဲၣ်ပှၤလၢ အဲၣ်ဟီၣ်ခိၣ်ဒိၣ်န့ၢ်ဒံး အဝဲဒၣ် တၢ်ဃူတၢ်ဖိးနီၢ်နီၢ်, တၢ်ဃူတၢ်ဖိး တၢ်မၤနၢၤနီၢ်နီၢ် ဒီးတၢ်မုၢ်လၢ်လၢကစၢ်ယွၤ, အခီပညီန့ၣ် အဲၣ်ဟီၣ်ခိၣ်ဒိၣ်န့ၢ်ဒံး အဲၣ်ကစၢ်ယွၤန့ၣ် သးစီဆှံ အဝဲန့ၣ်အတြီသးစီဆှံအကျဲလီၤ တၢ်တခါအံၤ, ဒီးသးစီဆှံစိကမီၤမၤတၢ်တသ့ဘၣ်မး နမ့ၢ်အိၣ် ကဲ တၢ်နာ်ယွၤစှၤဝဲလီၤ. တၢ်တဖျၢၣ်အံၤလီၤ အဝဲန့ၣ်ပှၤခရံာ်ဖိတဖၣ်န့ၣ် တအိၣ်ဒီးတၢ်စိတၢ်ကမီၤဘၣ် တၢ်တဖျၢၣ်အံၤလီၤ. တၢ်နာ်ကစၢ်ယွၤန့ၣ် ထဲလၢအထးခိၣ်လီၤ. အသးကံၢ်ပူၤန့ၣ်တအိၣ်ဘၣ်အဃိန့ၣ် အဝဲန့ၣ် ကစၢ်ခရံာ်တဲဝဲဒီး နသုမ့ၢ်နာ်ယၤလၢနထးခိၣ် ဒီးအၢၣ်လီၤလၢနထးခိၣ် ဒီးနာ်လၢနသးန့ၣ် နကကဲထီၣ်ယွၤအဖိတကးဘၣ်န့ၣ် နကမၤန့ၢ်တၢ်စိတၢ်ကမီၤ. အစံးဘျုးပနာ်ကစၢ်ယွၤလၢပထးခိၣ်လီၤ. ပသးကံၢ်ပူၤန့ၣ်တအိၣ်ဘၣ်န့ၣ် အဝဲပှၤဒ်အံၤန့ၣ် ယွၤသးစီဆှံမၤတၢ်ကိး အဝဲခီပညီန့ၣ် ကဲ အဝဲန့ၣ် ကဲ တၢ်ခဲအံၤနီၤ အဒိတဖၣ်နီၤ တၢ်တဒိကနၣ်ကစၢ်ယွၤတၢ်မၤလိာ်လၢအမ့ၢ်တၢ်ဆိၣ်ဂ့ၤဆိၣ်ဝါတဖၣ် ကဲခီပညီန့ၣ် ဆိကမိၣ်ထဲ နကစၢ်တၢ်ဆိကမိၣ် တၢ်သးတကဆှီဘၣ် တၢ်သး တၢ်သူ ပကတဲမး တၢ်သးသူသးဒီးဟီၣ်ခိၣ် တၢ်သးသူဒီးဟီၣ်ခိၣ် တၢ်သးကိၤ တၢ်စံၣ်ညီၣ်လၢတဘၣ်ဟးစံၣ်ညီၣ်ပှၤကညီ နီၤဟးတဲကမူးကမၣ်ပှၤကညီ ဒီးတၢ်အိၣ်မူလၢတၢ်ခံးတၢ်နၤအကျါ တၢ်သးက့ၣ်တဲဆါပှၤကညီ တၢ်သးကွံ တၢ်သ့ၣ်တဖၣ်အံၤန့ၣ် တမ့ၢ်သးစီဆှံဘၣ်. သးစီဆှံအစိကမီၤမၤတၢ်တသ့ဘၣ်. အိၣ်ဒီးဒူၣ်ဒံးမး ကဲ တၢ်တဖၣ်အံၤတြီပှၤဒီးကစၢ်ယွၤအတၢ်ဆိၣ်ဂ့ၤလီၤ. အဝဲန့ၣ် တၢ်တဖၣ်အံၤန့ၣ် မနုၤတဖၣ်လဲၣ်. ကဲ သးလၢတကဆှီဘၣ်ဒ်န့ၣ်. အဃိဒီးလၢခံကတၢၢ်န့ၣ် ကစၢ်ခရံာ်တဲဝဲဒၣ် ဒိးန့ၢ်ယွၤသးစီဆှံစိကမီၤ ဒီးကကျဲးထီၣ် ပှၤအုၣ်သးတဖၣ်လၢမနုၤလဲၣ်, ယရူၤၡလ့ၣ်, ဒီးကီၢ်ယူဒၤ, ဒီးစၤမရယၤ, ဒီးကီၢ်စၤမရံ, ဒီးဖဲလီၢ်ခိၣ်ကတၢၢ်. တၢ်လၢပှဲၤထီၣ်ဒီးသးစီဆှံန့ၣ် သ့ၣ်ညါလံဧါ. မ့ၢ်ဒၣ် အဝဲ ပဒီပုၢ်ဝဲၢ်ခွါ မနုၤလဲၣ်, ပဒီပုၢ်ဝဲၢ်ခွါ စီၤစၢ်ထူ တၢ်လၢထီၣ်ပှဲၤထီၣ်သးစီဆှံန့ၣ် နၢ်ပၢၢ်လံဧါ. မ့ၢ်နၢ်ပၢၢ်လံ. မ့ၢ်ဧါ, နနၢ်ဟံဧါ, သးစီဆှံနနၢ်ဟံဧါ. မ့ၢ်ယၤန့ၣ် အဝဲန့ၣ် ယွၤသးစီဆှံအိၣ်လၢနပူၤလီၤ. နမ့ၢ်နာ်အီၤန့ၣ် အဝဲကမၤစၢၤနၤ. တၢ်လၢပမၤလိတ့ၢ်လံမဟါကၢကျါန့ၣ် ယွၤသးစီဆှံန့ၣ် အမၤတၢ်မနုၤလဲၣ်, ယွၤသးစီဆှံန့ၣ်မနုၤလဲၣ်, အဝဲဒၣ်အကဲမတၤတဂၤလဲၣ်, ပမၤလိတ့ၢ်လံ. ယနာ်လၢသုကမၤန့ၢ်မးနီၤ, အကဲမတၤတဂၤလဲၣ်, ဒီးအမၤလၢတၢ်လၢပဂီၢ်မနုၤ တနံၤညါဒ်န့ၣ် အဝဲလၢထီၣ်ပှဲၤထီၣ်လၢပသးပူၤဒ်လဲၣ်, အခီပညီဒ်လဲၣ်. ဖဲပစံးလၢ ယွၤသးစီဆှံအိၣ်လၢပပူၤ, ယွၤသးစီဆှံလၢထီၣ်ပှဲၤထီၣ်လၢပပူၤန့ၣ် အခီပညီဒ်လဲၣ်. ကစၢ်ယ့ၣ်ၡူး တၢ်လၢထီၣ်ပှဲၤထီၣ်ဒီးကစၢ်ယ့ၣ်ၡူးခရံာ်န့ၣ် မ့ၢ်ဝဲဒၣ် တၢ်လၢထီၣ်ပှဲၤထီၣ်ဒီးမနုၤလဲၣ်, ကစၢ်ယွၤအသးစီဆှံလီၤ. အဝဲ တၢ်ဒုးသံဝဲဒၣ်ယၤဒိၣ်စိတဖျၢၣ်အံၤန့ၣ် တၢ်ဒုးနုာ်လီၤလၢ ကစၢ်ယွၤ ကစၢ်ခရံာ်ဒိၣ်စိန့ၣ် အဝဲန့ၣ်ပှၤကိးဒၣ်လၢ ပှၤလၢယွၤသးစီဆှံ နုာ်လီၤလၢအသးပူၤလီၤ. အဝဲန့ၣ် ပမ့ၢ်ကစၢ်ယွၤကလုၢ်ကထါတနံၤညါအံၤ ယနာ်လၢ သုကထံၣ်န့ၢ်ဝဲဒၣ်တၢ်ဘျုးတၢ်ဖှိၣ်လၢကစၢ်ယ့ၣ်ၡူးခရံာ်ပူၤဒီး သုကတဲဝဲဒၣ်ဒ်သိးဒီးစီၤဒၤဝံးတဲဝဲ, ယွၤဧၢ, နမ့ၢ်ယပှၤကွၢ်သိဒီး တၢ်တမိၣ်န့ၢ်ယသးလၢတၢ်နီတမံၤလၢၤဘၣ်. အဝဲဒ်တၢ်ဟိဆၢန့ၢ်ထံအသိးန့ၣ် ယသးသူန့ၢ်နၤလီၤ စၢ်ဧၢ. ယကလဲၤတၢ်လၢ မနုၤလဲၣ်, မနုၤလဲၣ်, ယွၤဂံၢ်ဘါ, ကစၢ်ယွၤဂံၢ်ဘါ, အဝဲန့ၣ်ဝံယၡါယၤတဲဝဲ, ဒီးနမ့ၢ်ကွၢ်က့ၤစ့ၢ်ကီးလၢစီၤဒၤဝံးတဲဝဲ, ယွၤမ့ၢ်ယလၢၢ်ယလ့, ယွၤမ့ၢ်ယတၢ်ကပီၤ, ယွၤမ့ၢ်ယတၢ်အုၣ်က့ၤခီၣ်က့ၤကစၢ်, အဝဲန့ၣ် အကဘၣ်မ့ၢ်ပတီၢ်တုၤလၢန့ၣ်မး, ဖဲန့ၣ်မးန့ၣ် ကစၢ်ယွၤကဒုးကဲထီၣ်သုမတၤတဂၤလဲၣ်, ကွၢ်လံ, သုကလၢထီၣ်ပှဲၤထီၣ်ဒီးမတၤတဂၤအစိကမီၤလဲၣ်. သုကလၢထီၣ်ပှဲၤထီၣ်ယွၤအစိကမီၤတကးဘၣ်န့ၣ် သုကကဲထီၣ်မတၤတဂၤလဲၣ်. တၢ်အုၣ်သး တၢ်အုၣ်သးလီၤ. အဃိဒီး ပှၤလၢအဘၣ်သးကဲထီၣ်ယွၤတၢ်အုၣ်သးန့ၣ် နီၢ်နီၢ်, ပှၤလၢအဘၣ်သးအိၣ်ဒီးယွၤအစိကမီၤနီၢ်နီၢ်န့ၣ် လၢထီၣ်ပှဲၤထီၣ်ဒီးကစၢ်ယ့ၣ်ၡူးခရံာ်, လၢထီၣ်ပှဲၤထီၣ်ဒီးကစၢ်ယွၤသးစီဆှံ, အဝဲန့ၣ် တၢ်တခါအံၤကစၢ်ယွၤကမၤတၢ်အဒိၣ်လီၤ. နမ့ၢ်မၤလိဘၣ်ဝဲဒၣ်မၤတၢ် အဆၢဖိ 1, အဆၢဒိၣ် 1, အဆၢဒိၣ် 2, အဆၢဒိၣ် 3 န့ၣ် ယွၤသးစီဆှံစးထီၣ်မၤတၢ်န့ၣ် တၢ်အိၣ်ဖှိၣ်မူထီၣ်ဂ့ၤထီၣ်, အပှၤကညီအါအါဂီၢ်ဂီၢ်ဆီတလဲဂ့ၤ, အဝဲဒၣ် စီၤပ့းတရူးကတိၤတၢ်သးခုကစီၣ်တဘျီဃီ ယွၤသးစီဆှံမၤတၢ်လီၤန့ၣ် ပှၤ 3000 နာ်က့ၤကစၢ်ယွၤ, ဒီးစီၤပ့းတရူးတဲစံၣ်တဲၤတဲလီၤတၢ်လၢဘျီၣ်မဲာ်ညါဒီးပှၤခီၣ်တဂ့ၤဝဲတဂၤ အဝဲဘျါက့ၤ, စီၤပ့းတရူးတဲတၢ်လၢဘျီၣ်ပူၤဒီး ပှၤဂၤ 5000 ဒိးန့ၢ်က့ၤကစၢ်ယွၤတဘျီဃီလီၤ. အဝဲန့ၣ်မတၤတဂၤတၢ်မၤလဲၣ်. ကစၢ်ယွၤသးစီဆှံတၢ်မၤ, လၢညါန့ၣ် စီၤပ့းတရူးနၢ်တပၢၢ်ဘၣ်, စီၤပ့းတရူးအဝဲသမၢဘၣ်ကစၢ်ယ့ၣ်ၡူးခရံာ် ခီဖျိလၢမနုၤလဲၣ်, သးစီဆှံန့ၣ်ဘၣ်လဲၣ်, တလၢထီၣ်ပှဲၤထီၣ်လၢအပူၤဒံးဘၣ်အဃိ, ဖဲလၢလၢထီၣ်ပှဲၤထီၣ်လၢအပူၤဘျီဃီန့ၣ် နကွၢ်ဒီး ကစၢ်ယွၤစးထီၣ်မၤတၢ်မူထီၣ်ဂဲၤထီၣ်, အဃိန့ၣ် ယနာ်လၢကစၢ်ယွၤကစးထီၣ်တၢ်မူထီၣ်ဂဲၤထီၣ် ဖဲလၢသုအၢၣ်လီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးလီၤ. အဝဲယသးလၢအကိၤ, ယသးလၢတကဆှီ, ယသးလၢတဂ့ၤတဘၣ်တဖျၢၣ်အံၤ နမၤဘျါယၤ, နဟ့ၣ်က့ၤယၤတၢ်စံးဆၢ, ဒီးထဲလၢနၤလီၤ, နမၤန့ၢ်သ့အဃိဒီး တၢ်ဘျုးလီၤကစၢ်ယ့ၣ်ၡူးခရံာ်ဧၢ. အဃိဒီး နကမ့ၢ်ပှၤလၢ ကစၢ်ခရံာ်န့ၣ် အတဲလိာ်သး ယမ့ၢ်ပှၤကွၢ်သိးန့ၣ် လၢအဝဲလံာ်ယိၤဟၣ်အပူၤန့ၣ်, အဃိဒီး သုမ့ၢ်သိဒီး ယမ့ၢ်ပှၤကွၢ်သိးလီၤ. အဃိဒီး အဝဲကစၢ်ယ့ၣ်ၡူးခရံာ်အံးထွဲကွၢ်ထွဲသု လၢပှဲၤ, ကစၢ်ယ့ၣ်ၡူးခရံာ်လၢပှဲၤလံ, တၢ်သးဝံၣ်, ယသးဝံၣ်တယုၢ်မ့ၢ်သုထံၣ်ဘၣ်ယဲဒၣ်ဘၣ်, ယဒၣ်နဒ့လၢ guitar တိၢ်န့ၣ်မ့ၢ်ဧါ, ယ့ၣ်ၡူးလၢပှဲၤလၢယဂီၢ်လံနီၤ, အဝဲန့ၣ် ကယဲၢ် တၢ်တယုၢ်န့ၣ် အဝဲန့ၣ် ယ translate န့ၣ် တၢ်ကလီၤဝါတၢ်သးဝံၣ်မး, အဝဲန့ၣ် ယနာ်လၢသုက ယ့ၣ်ၡူးလၢပှဲၤယဂီၢ်မး, ယ့ၣ်ၡူးလၢပှဲၤယဂီၢ်, အဃိဒီး အဝဲန့ၣ် Fanny Crosby, Fanny Crosby တဲဝဲဒ်လဲၣ်, ယ့ၣ်ၡူးဆၢယၤကျဲဒီဘိညါ, ယဃ့ဒံးလီၤဝါ, အဝဲန့ၣ် စၢ်လဲၣ်, စၢ်လဲၣ်, 300 စၢ်လဲၣ်. အဝဲန့ၣ် Fanny Crosby နီၤ, အဝဲန့ၣ် အတၢ်သးဝံၣ်မူမး, အဝဲန့ၣ် ယနာ်လၢ သုကပလၢၢ်ဘၣ်ကစၢ်ယ့ၣ်ၡူးခရံာ်အပတီၢ်တုၤလၢန့ၣ်မး, အဝဲန့ၣ် ယၤသးစီဆှံပတီၢ်တုၤလၢန့ၣ် တၢ်ကီတၢ်ခဲဂ့ၤ, တၢ်နးတၢ်ဖှီၣ်ဂ့ၤ, တၢ်ကတိၤအၢကတိၤသီဂ့ၤ တွၤတအိၣ်ဘၣ်, သုကပလၢၢ်ဘၣ် ယ့ၣ်ၡူးန့ၣ် ဆၢယၤကျဲဒီဘိ, အဝဲဒၣ် ယပျံၤလီၢ်တအိၣ်ဘၣ်, အဝဲန့ၣ် နမ့ၢ်ကွၢ်ဝဲဒၣ် 406 အီၤ, 406 န့ၣ်, အဝဲန့ၣ် အခီပညီယလဲၣ်, 406 န့ၣ်တဲဝဲဒ်လဲၣ်. အဝဲန့ၣ် ဘၣ်တံၢ်သး ဘၣ်လီၤ, 406 န့ၣ် တဲဝဲဒ်လဲၣ်, ယ့ၣ်ၡူးဆၢယၤကျဲဒီဘိညါ, အလီၢ်အိၣ်ဧါ, ပှၤဆၢယၤတစိၤယၤအံၤ, ယတနာ်ဘၣ်အီၤဘၣ်, တုၤယအိၣ်လၢ ဆါဂီၤထံးန့ၣ် တၢ်ဃူတၢ်ဖိး, ဘၣ်အမုၢ်ဂ့ၤ ဘၣ်အဖှီၣ်ဂ့ၤ, ယ့ၣ်ၡူးဆၢယၤကျဲဒီဘိ, ဘၣ်အမုၢ်ဂ့ၤ ဘၣ်အဖှီၣ်ဂ့ၤ, ယ့ၣ်ၡူးဆၢယၤကျဲဒီဘိ. ကဲ အဝဲပကဖးတုၤဖဲန့ၣ်, အဝဲန့ၣ် ယကစၢ်ဆၢယၤမ့ၢ်နီၤ, ယ့ၣ်ၡူးဆၢယၤ မ့ၢ်ကွၢ်လၢကီၢ်လီၤဝါန့ၣ် All the way my Savior lead me ခီပညီန့ၣ်, ယ့ၣ်ၡူး ကစၢ်ယ့ၣ်ၡူး ယတၢ်အုၣ်က့ၤခီၣ်က့ၤကစၢ်န့ၣ် ဆၢယၤကျဲဒီတဘိညါ အဝဲန့ၣ် နမ့ၢ်ဖးစ့ၢ်ကီးလၢ စံးထီၣ်ပတြၢၤ 32 အဆၢဖိ 8 န့ၣ် ကထံၣ်ဘၣ်စ့ၢ်ကီး, အဝဲအံၤန့ၣ် ပှၤမဲာ်တထံၣ်တၢ်ပှၤတဂၤ, ကစၢ်ယ့ၣ်ၡူးခရံာ်ဆၢအီၤ, ကစၢ်ယွၤအစိကမီၤဆၢအီၤ, အဝဲတဲဝဲ ယပျံၤလီၢ်တအိၣ်ဘၣ်, အဝဲန့ၣ် ဒီးသုကမ့ၢ်ပှၤဒ်န့ၣ်, အၤမ့ၣ်, အၤမ့ၣ်, ပှဲၤထီၣ်ဒီးယွၤသးစီဆှံ, တၢ်ဘျုးလီၤ, ပကလဲၤက့ၤလၢ forum, တံၤသး, လၢတံၤသးဆိဒံး, ယဒိးန့ၢ်ဘၣ်တၢ်မၤလိအီၤဒီး ဒ်သိးဝဲဒၣ်ပကဘၣ်လၢပှဲၤထီၣ်ဒီးယွၤသးစီဆှံ, ဒီးပကဘၣ်မ့ၢ်ပှၤလၢတူၢ်လိာ်ကစၢ်ခရံာ်နီၢ်ကီၢ်ကီၢ်, တုၤမ့ၢ်ပတူၢ်လိာ်ကစၢ်ခရံာ်နီၢ်ကီၢ်ကီၢ်ဒီးဒၣ်, ပတဲလဲၣ် ပကဘၣ်မ့ၢ်ပှၤလၢဟးဆှဲးဝဲဒၣ် တၢ်ပာ်ထီၣ်ထီသးသ့ၣ်တဖၣ်မ့ၢ်ဂ့ၤ, တၢ်အဲၣ်လီၤပကစၢ်သးသ့ၣ်တဖၣ်မ့ၢ်ဂ့ၤ, ဘၣ်မ့ၢ်ပှၤလၢ ဒိကနၣ်ကစၢ်ယွၤတၢ်မၤလိာ်စ့ၢ်ကီး, တၢ်ဘျုးလီၤ, လၢတၢ်စိတၢ်ကမီၤဝဲအံၤန့ၣ် နကဟံးဃာ်ဒီး နကကဲထီၣ်တၢ်အုၣ်သးနီၢ်ကီၢ်, လဲၤလၢခါယၤ ခါယၤ ယၤန့ၣ်, နတပ့ၤဝံၤနတၢ်တခါန့ၣ်, နတခီလီၤတၢ်န့ၣ် အဝဲနၣ်ရံၣ်လဲၤအါလၢာ်လီၤ နဘၣ်ပ့ၤလံ. ယၤ လၢပမၤကန့ၣ်သံကွၢ်တၢ်သံကွၢ်ခိၣ်တီခါဒီး ယသိးယနၢ်ပၢၢ်အီၤဘၣ်မး လၢယက့ၤကနၣ်လီၤန့ၣ်, ဒ်သိးယက့ၤ ဆိကမိၣ်ကဒါက့ၤ ယက့ၤပလၢၢ် ယက့ၤဆိကမိၣ်ကဒါက့ၤတၢ်လၢဒ်သိးလၢညါခါမး လၢညါခါ, ယမ့ၢ်ပှၤကညီ ယမ့ၢ်ပှၤတၢ်ဒဲးဘးဖိတကးဒံးဘၣ်န့ၣ် ယမ့ၢ်ပှၤတဂၤလၢ အသူၣ်ဒိၣ်သးဖျိးညီယ့ၤ, လီၤပှၤမ့ၢ်တဲယၤတၢ်တမံၤမံၤဒီး သးဒိၣ်ထီၣ်တၢ်ညီယ့ၤလီၤန့ၣ်, လီၤန့ၣ်, ဒီးအဲၣ်လီၤယကစၢ်သးယ့ၤန့ၣ်မးလီၤန့ၣ်, လီၤန့ၣ် ယသ့ၣ်ညါလီၤယသးလၢယတၢ်ဒဲးဘးအိၣ်ယ့ၤဘၣ်လီၤ, အဝဲဒ်သိး လီၤ ဒ်သိးဖဲမုၢ်ကနတဲဘၣ်ဃးလၢပှၤကိၢ်ပှၤဂီၤတၢ်ဘၣ်ဃးမး တၢ်သ့ၣ်တဖၣ်န့ၣ်မး လၢညါခါန့ၣ် ယမ့ၢ်ပှၤကညီဒ်န့ၣ် ယမ့ၢ်ပှၤကညီ ဘၣ်တဲ ယကက့ၤဆၣ်ဒီးမး ပှၤကညီကျိာ်တဲတဘၣ်ဘၣ် အကဲဝဲဒၣ်ဒ်သိး ယမ့ၢ်ပှၤကညီ တဲတဘၣ်ဘၣ် အကဲဝဲဒၣ် ယမ့ၢ်ပှၤကညီဒ်န့ၣ်မး ဒ်သိး တသ့ၣ်ညါလိာ်သးလၢကစၢ်ယွၤယံၤဘၣ် တဝဲဒ်ယဲဘၣ်မး ဘၣ်ဆၣ်သနာ်က့ ဖဲလၢယက့ၤထံၣ်လိာ်သးလၢကစၢ်ယွၤဝံၤလီၤန့ၣ် ဒ်သိးလၢညါခါ ယကသ့ၣ်ညါဘါထုကဖၣ်ယံၤဘၣ်သနာ်က့န့ၣ် သရၣ်ယွၤထူန့ၣ်တဲဘၣ်ယၤမး အဃိသတးန့ၣ် ယဃ့ဘါထုကဖၣ်ဒ်သိးလၢယကလဲၤထီၣ်ပှဲၤထီၣ်ဒီးယွၤသးစီဆှံမး ယဃ့ဘါထုကဖၣ်ယလီၤန့ၣ် ယတဲ ကစၢ်ယွၤလၢယသးဆီတလဲကွံာ်န့ၣ်ယၤမၢ်လီၤ. ယသးတဖျၢၣ်လၢ ယသးလၢ သးဒိၣ်တဖျၢၣ် ယသးလၢ တၢ်အိၣ်မူလၢ တဂ့ၤဘၣ်တခါအံၤမၢ်လီၤန့ၣ် ယတဲ လီၤန့ၣ် ယဃ့လၢ ယဃ့သးစီဆှံလၢကပၢဆှၢယတၢ်အိၣ်မူအံၤလီၤန့ၣ် ကဆီတလဲကွံာ်ယၤခဲလၢာ်မၢ် တၢ်သ့ၣ်တဖၣ်မၢ် အဃိသတးန့ၣ် ယပလၢၢ်ဘၣ်ယဲန့ၣ်မၢ် ယပလၢၢ်ဘၣ်လၢသးစီဆှံန့ၣ် အဝဲ မ့တမ့ၢ်လၢသးစီဆှံအဃိဘၣ်န့ၣ် တမ့ၢ်လၢ ယက change ယကဲအံၤဘၣ်မၢ်. တၢ်ဘျုးလီၤ. ဖိနု တဲလၢဖိနု န့ၣ် အတဲဝဲဒၣ် ပှၤတဟါညါ ယပလၢၢ်အါထီၣ်သးစီဆှံမး သ့ၣ်ညါသးစီဆှံခီပညီန့ၣ် အကဲဝဲဒၣ်မ့ၢ်ဒၣ်လၢ ပနာ်ယ့ၣ်ၡူးခရံာ်, ယ့ၣ်ၡူးခရံာ်မ့ၢ်တၢ်လၢပှဲၤလၢပဂီၢ်မး, ခီဖျိလၢယ့ၣ်ၡူးခရံာ်ပတလီၤ တၢ်အဂၤပတလိၣ်ဘၣ်တၢ်နီတမံၤဘၣ်. ပတၢ်ကိၢ်တၢ်ဂီၤတအိၣ်လၢၤဘၣ်. မ့ၢ်တဲန့ၣ် ယၤန့ၣ် ညီနုၢ်န့ၣ် တဘျီခီန့ၣ် ပှၤဂၤ အဖဲခဲအံၤဆၢကတီၢ်န့ၣ်မး ပှၤတဘျီခီန့ၣ် ပှၤကတဲအီၤ ယဂံၢ်ကန့ၣ် လၢယတၢ်ဂံၢ်စၢ်ဘါစၢ်သ့ၣ်န့ၣ် ပှၤတဲလီၤမး တၢ်ခါန့ၣ် တူၢ်ဘၣ်နၤအံၤ နမ့ၢ်က့ၤန့ၣ် ဂုာ်ကျဲးစၢး ယပာ်ဆူၣ်သး ဂုာ်ကျဲးစၢးဟဲက့ၤလၢကစၢ်ယ့ၣ်ၡူးခရံာ်အိၣ်လီၤမး, လၢကစၢ်ယ့ၣ်ၡူးခရံာ်မ့ၢ်လၢတၢ်ထုကဖၣ်န့ၣ် ယဂုာ်ကျဲးစၢးမး, ကယီကယီန့ၣ် အဝဲန့ၣ် အလီၤကယၤလီၤမး, ဘျီန့ၣ် ယတပျံၤတၢ်ဘၣ် ခီဖျိလၢယ့ၣ်ၡူးခရံာ်န့ၣ် ခီဖျိလၢယနာ်ယ့ၣ်ၡူးခရံာ်အဃိန့ၣ် ကွၢ်လၢပှၤကမၤ ပှၤကမၤဒ်လဲၣ်ဒ်လဲၣ်န့ၣ် ယတပျံၤဘၣ်မး, ခီဖျိလၢယနာ်ယ့ၣ်ၡူးခရံာ် သးစီဆှံန့ၣ် အိၣ်လၢပပူၤ ဝံၤဘျီဒ်န့ၣ် အဃိန့ၣ် တဟါညါန့ၣ် ယမၤလိတၢ်န့ၣ် ယသးန့ၣ် အဆူၣ်ထီၣ်လၢ ယ့ၣ်ၡူးခရံာ်န့ၣ် လၢပှဲၤလၢယဂီၢ်မး, ဝံၤဘျီဒ်န့ၣ် အကဲဝဲဒၣ် ပှၤလၢမ့ၢ်တူၢ်လိာ်ယ့ၣ်ၡူးခရံာ်န့ၣ် သးစီဆှံန့ၣ် ဟဲနုာ်လီၤန့ၢ်လီၤမး. မ့ၢ် တၢ်ဘျုးလီၤ. ကဲလၢအဝဲပဒီပုၢ်ဝဲၢ်ခွါ အဝဲဖျါ မ့ၢ်လဲၣ် အဝဲ ဆၣ်ထူ မ့ၢ်တဲဝဲဒ် မၤလိတၢ်မနုၤလဲၣ်န့ၣ် ယမၤလိန့ၢ်ဘၣ်တခါလၢ အကဲဝဲဒၣ် လၢညါန့ၣ် ယၤန့ၣ် ယဒိၣ်စိလၢကစၢ်လီၤမး ယမ့ၢ်တဲဒၣ်ဘၣ်မံၤမံၤ ယပာ်ဖဲလဲၣ်ဘၣ်သးမး အကဲဝဲဒၣ် ယမၤလိန့ၢ်ဘၣ်တခါန့ၣ် ကဲဝဲဒၣ်ယၤန့ၣ် ယၤတဂၤန့ၣ် ယမ့ၢ်ဒိၣ်စိလၢ ယွၤအပူၤန့ၣ် ဒီးပမ့ၢ် အဲၣ်ဒိး ပမ့ၢ်ကဲဘၣ်တၢ်ခိၣ်န့ၣ် ပကဘၣ်ဆီၣ်လီၤသး ပကဘၣ်ပာ်ပသးဒ်သိးလၢအဝဲပျဲၢ်လီၤ. မ့ၢ် ခဲလၢအဝဲဒၣ်ပဒီပုၢ်ဝဲၢ်ခွါမ့ၢ်လဲၣ် အဝဲ စီၤ မ့ၢ်လဲၣ် 2S စီၤ 2S မၤကၢတဘျီန့ၣ်ဟဲနုာ်လီၤယမ့ၢ်ဧါ. မ့ၢ် စီၤ မ့ၢ် 2S ခံ မ့ၢ် တဲဘၣ်ပှၤ တၢ်ဘျုးတၢ်ဖှိၣ်လၢနမၤန့ၢ် အကဲရကဲတဟါညါန့ၣ် ယမၤလိဘၣ် တၢ်မ့ၢ်ဂ့ၤ ဒီးကူၣ်ထီၣ်ဖးလီၤတၢ်လၢတၢ်တဂ့ၤတဘၣ်ဘၣ် ဒ်သိးပှၤဖီခိၣ်ကူၣ်ထီၣ်ဖးလီၤတၢ်မ့ၢ်ဂ့ၤဒၣ်န့ၣ် အကဲတကြၢးအီၤမး ယန့ၣ် ယဒိးန့ၢ်မးတၢ်မၤလိမး. ဒ်သိးပတဘၣ်ပာ်ယၤတဖျၢၣ်သးပူၤအံၤဘၣ်မး ဒ်သိး ယၤတဖျၢၣ်တဘၣ်အိၣ်လၢသးပူၤအီၤမး. အဝဲ ယနာ်လၢတၢ်ကတိၤခါအံၤ မ်သုတနၢ်ပၢၢ်ကမၣ်တဂ့ၤမးနီၤ, ယၤတဖျၢၣ် ပပာ်လၢပပူၤ ယၤဒိၣ်စိတခါအံၤန့ၣ် အဝဲ အခီပညီန့ၣ် အဝဲဒၣ် တၢ်ပှၤတနီၤနီၤဒ်န့ၣ် အဝဲတဲဝဲဒၣ် အဲၣ်လီၤနကစၢ်သး ခီဖျိလၢတသ့အဲၣ်လီၤကစၢ်သးအဃိဒီး ပှၤဘၣ်တဲအီၤဒ်န့ၣ်, နပှၤတနီၤနီၤ အအဲၣ်လီၤထဲကစၢ်သး ဒီးအိၣ်ဒီးယဲ, ဒီးပှၤတနီၤနီၤဒ်န့ၣ် အဝဲဒၣ်ယၤတဖျၢၣ်န့ၣ် ယၤမးယၤလီၤ. အဃိဒီးတၢ်ခဲအံၤန့ၣ် သုကဘၣ်နၢ်ပၢၢ်အတၢ်အဒူၣ်အဆၢမးနီၤ, ပကဘၣ်နၢ်ပၢၢ် အဝဲပှၤလၢ ယွၤသးစီဆှံအိၣ်လၢအပူၤန့ၣ် ကနၢ်ပၢၢ်ဝဲ, အဝဲယၤဒိၣ်စိန့ၣ် အကဲဘျုးကဲဖှိၣ်မနုၤလဲၣ်, ဒီးတၢ်အဲၣ်လီၤထဲကစၢ်သးန့ၣ် အကဲဘျုးယၤ, ဒီးအဝဲန့ၣ် ယတဲတတီလီၤ ပှၤလၢယွၤသးစီဆှံအိၣ်လၢအပူၤန့ၣ် တၢ်မူထီၣ်ဂဲၤထီၣ်ကအိၣ်, ပှၤလၢယၤဒိၣ်စိမ့ၢ်အိၣ်လၢအပူၤန့ၣ် မတဂၤမးတအဲၣ်ဒိး ပကတဲမးလၢ တၢ်မူထီၣ်ဂဲၤထီၣ်တမၤသးဘၣ်မးနီၤ, အဝဲန့ၣ်တၢ်တခါန့ၣ် ကဲပကဘါထုကဖၣ်လၢခံကတၢၢ်, ဆၢတၢ်ဘျုးလီၤ အညါအံၤ ကစၢ်ယွၤဘျုးဖှိၣ် ဒီး ဟ့ၣ်ပှၤတၢ်ဂံၢ်တၢ်ဘါ, ကစၢ်ယွၤဘျုးဖှိၣ်ဒီး ဒုးထံၣ်လိာ်ပသးဒီးပဒီပုၢ်ဝဲၢ်တဖၣ်လၢ သူမှဲခံမ့ၢ်ဂ့ၤ, ဒီးပဒီပုၢ်ဝဲၢ်လၢခိရံယါမ့ၢ်ဂ့ၤ, ဒီပုၢ်ဝဲၢ်လၢမဲၢ်လးမ့ၢ်ဂ့ၤ, ဒီးပဒီပုၢ်ဝဲၢ်လၢအမဲာ်စီးမ့ၢ်ဂ့ၤ, ဒီးပပာ်ဖှိၣ်ထီၣ်ပသးဒီးဟါညါအံၤ ပမၤလိဘၣ်ဃးဒီး ကစၢ်ယွၤတၢ်လၢထီၣ်ပှဲၤထီၣ်ဒီးကစၢ်ယွၤသးစီဆှံန့ၣ် မ့ၢ်တၢ်မနုၤလဲၣ်. ဒီးကစၢ်ယွၤဒုးသ့ၣ်ညါက့ၤပှၤလီၤ. ဒီးပမ့ၢ်လၢထီၣ်ပှဲၤထီၣ်ဒီးကစၢ်ယ့ၣ်ၡူးခရံာ်, ဒီးကစၢ်ယ့ၣ်ၡူးခရံာ်အတၢ်အဲၣ်, အတၢ်ဘျုးတၢ်ဖှိၣ်, ဒီးပကစၢ်ယ့ၣ်ၡူးခရံာ်အသးဒီး ဒီးပကလၢပှဲၤထီၣ်ယွၤသးစီဆှံလီၤ. အဃိဒီး ယွၤသးစီဆှံမ့ၢ်လၢထီၣ်ပှဲၤထီၣ်ပပူၤဒီး ကစၢ်ယွၤကဟ့ၣ်ပှၤတၢ်ဃူတၢ်ဖိးတွၤတအိၣ်ဘၣ်, ဒီးပကသ့ဆီၣ်လီၤပသး. ဒီးအဂၤတမံၤန့ၣ် ကစၢ်ယွၤသးစီဆှံ အတၢ်စိတၢ်ကမီၤအံၤန့ၣ် ကဒုးကဲထီၣ်ပှၤလၢတၢ်အုၣ်သးနီၢ်နီၢ်လီၤ. အဃိဒီးကစၢ်ယွၤဧၢ, ဆိၣ်ဂ့ၤပဒီပုၢ်ဝဲၢ်တဖၣ်ကိးဂၤဒဲး လၢပ forum တဖၣ်အံၤန့ၣ် ကလၢထီၣ်ပှဲၤထီၣ်, ဒီးပကမ့ၢ်ပှၤသ့ၣ်တဖၣ်လၢပှၤခရံာ်ဖိတဖၣ်လၢ ဒီးပှၤစူၢ်က့ၤနာ်က့ၤတၢ်တဖၣ်လၢအိၣ်ဒီးဂံၢ်ဘါလၢခီဖျိလၢယွၤသးစီဆှံဂံၢ်ဘါမၤစၢၤပှၤ, ဒီးပကမ့ၢ်ပှၤသ့ၣ်တဖၣ်လၢကပီၤထီၣ်, ဒီးပကမ့ၢ်ပှၤသ့ၣ်တဖၣ်လၢအိၣ်ဒီးဂံၢ်ဘါလၢ တၢ်ကီတၢ်ခဲကဟဲဖဲကဟဲ, ဒီးပတၢ်အိၣ်မူတဟူးတဝးတဂ့ၤအဂီၢ်န့ၣ် သးကညီၤဒီးမၤစၢၤပှၤ, ခီဖျိလၢကစၢ်ယွၤသးစီဆှံစိကမီၤတက့ၢ်. ပျၢ်ပတၢ်ကမၣ် ဒိကနၣ်ပတၢ်ထုကဖၣ်, သူဘၣ်ဘီဘၣ်ဒ်တၢ်ဘၣ်နသး ပဃ့ဒီးစံးဘျုးနၤထဲလၢပကစၢ်ခရံာ်မ့ၢ်ယွၤဧၢ, အၤမ့ၣ်. အၤမ့ၣ်. တၢ်ဘျုးလီၤ.